န့ၣ်လီၤဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနံၤညါအံၤ ယလဲၤထံၣ်ဝဲဒၣ်လၢ Doctor ဘိၣ်ပနဒါ ဝူဖုဒံ အဝဲပကိးဒၣ်လၢဘိၣ်ပနဒါ အဝဲမ့ၢ်ပှၤတဂၤနီၤ လၢအမၤစၢၤတၢ် လၢတၢ်လီၢ်ကိးတီၤဒဲး လၢတၢ်ကီတၢ်ခဲကဲထီၣ်အသးလၢကီၢ်ကၠီၣ်တဲၣ်ပူၤ, အဃိန့ၣ်ဒီးဖဲအပူၤကွံာ် ထံဒိၣ်ဝဲဒၣ်လၢ หาดใหญ่ สงขลา အတၢ်လီၢ်န့ၣ် တၢ်တတီၤန့ၣ်ဒုး ယတဲဂုာ်တမူတကိးသ့ၣ်တဖၣ်လၢ တၢ်ကစီၣ်ပူၤတဲာ်ပူၤတီၤ ဘၣ်ဃးဒီးကျီၢ်အိၣ်ကတးထီဃာ်သးလၢပှၤဒၢးပူၤ တၢ်ကစီၣ်န့ၣ်ဒီး လၢတၢ်လီၢ်အဝဲန့ၣ်လီၤ, လၢထံဒိၣ်လီၤန့ၣ်. အဃိသတးဒီးန့ၣ်ဒီး ဘိၣ်ပနဒါဒီးအတၢ်ကရၢကရိကိးဝဲဒၣ်လၢ องค์กรทำความดี န့ၣ် အဝဲနုာ်လီၤမၤစၢၤစ့ၢ်ကီးဝဲဒၣ်တၢ် လၢထံဒိၣ်ဃိၣ်ယွၤ လၢတၢ်လီၢ်ဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ဘိၣ်ပနဒါအဝဲ post လီၤဝဲဒၣ်တၢ်ပရၢတဘ့ၣ်, တၢ်ပရၢတဘ့ၣ်န့ၣ် အဟဲဝဲဒၣ်လၢ KNPP ယဆိကမိၣ်တၢ်ပအိၣ်လၢပဝဲဒၣ်ပပှၤကညီဖိအကျါဒီးပသ့ၣ်ညါလီၤ KNPP တၢ်ကတိၤအလၢပှဲၤန့ၣ်ဒီး Karenni National Progressive Party ဒီးတၢ်ပရၢတဘ့ၣ်န့ၣ် အဝဲ KNPP ကွဲးဝဲဒၣ်ဆူ ဘိၣ်ပနဒါ ဝူဖုဒံ အအိၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲကွဲးဝဲဒၣ်ကကါအံၤ တဲဝဲဒၣ် KNPP အဝဲၤလီၢ် မုၢ်နံၤမုၢ်သီခီန့ၣ်ဒီး 30 11 2025 ဖဲလါနိၣ်ဝ့ဘၢၣ်လၢာ် ဆူ Doctor ပနဒါ ဝူဖုဒံ အဝဲဒၣ်တၢ်မၤဂ့ၤ တၢ်ကရၢကရိအ foundation အဝဲတဲဝဲဒၣ်ကကအံၤ တဲဝဲဒၣ်လၢပဝဲဒၣ်ပှၤကရံၣ်နံၣ်ဖိဒီး KNPP အခၢၣ်စးန့ၣ်ဒီး ပပာ်ဖျါထီၣ်ဃုာ်စ့ၢ်ကီး တၢ်သူၣ်အုးသးအုး လၢကီၢ်ကၠီၣ်တဲၣ်ပူၤ လၢထံဒိၣ်ဝဲဒၣ်လၢကလံၤထံး တဘျီညါအံၤ ကဲထီၣ်စ့ၢ်ကီးဝဲဒၣ်တၢ်ဟးဂူာ်ဟးဂီၤ ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါအါဂီၢ်ဂီၢ် ဒိၣ်ဒိၣ်မုၢ်မုၢ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ပဝဲဒၣ် ပှၤကရံၣ်နံၣ်ဖိ KNPP ပဆၢထၢၣ်တပူၤဃီဃုာ်ဒီးပှၤကီၢ်ကၠီၣ်တဲၣ်ဖိ လၢတၢ်ကီတၢ်ခဲ လၢအသုဝဲသ့ၣ်တဖၣ်ဘၣ်သဂၢၢ်ဝဲဒၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ်လၢပသ့ၣ်ညါ လၢနတၢ်ဖံးတၢ်မၤဂ့ၤသ့ၣ်တဖၣ်လၢနနုာ်လီၤဖံးစၢၤမၤစၢၤဝဲဒၣ်ပှၤဘၣ်ကီဘၣ်ခဲ သ့ၣ်တဖၣ်အံၤန့ၣ် ပသ့ၣ်ညါလၢနတၢ်ဖံးတၢ်မၤသ့ၣ်တဖၣ်ဂ့ၤဒီး နကလီၤဘှံးလီၤတီၤဒိၣ်မး. အဃိသတးဒီးန့ၣ် တဲဝဲဒၣ်လၢပဝဲဒၣ် KNPP ဒီးပှၤကရံၣ်နံၣ်ဖိအခၢၣ်စးန့ၣ် တဲဝဲဒၣ်လၢ ပကဟ့ၣ်လီၤမၤစၢၤဃုာ်စ့ၢ်ကီးဝဲဒၣ် လၢ တၢ်ဟးဂူာ်ဟးဂီၤ တဘျီညါအံၤ လၢအကဲထီၣ်ဝဲဒၣ်အသးလၢထံဒိၣ်လၢ หาดใหญ่ สงขลา တဘျီညါအံၤ စ့အနီၣ်ဂံၢ်တကလီၢ်ဘး လၢစ့ယိၤန့ၣ်လီၤ. တဲဝဲဒၣ်စ့သ့ၣ်တဖၣ်န့ၣ်ဒီး ဒ်သိးဒီး အဝဲဒၣ် Doctor ဘိၣ်ပနဒါ ဝူဖုဒံ ကသူဝဲဒၣ် လၢတၢ်ဖံးစၢၤမၤစၢၤ လၢတၢ် ဟးဂူာ်ဟးဂီၤလၢအကဲထီၣ်ဝဲဒၣ်အသးလၢ ภาคใต้ တဘျီညါအံၤစ့ၢ်ကီးန့ၣ်လီၤ. တဲဝဲဒၣ်မ့မ့ၢ်ကျိၣ်စ့ အနီၣ်ဂံၢ်နီၣ်ဒွး မ့ၢ်ဆံးမ့ၢ်စှၤဘၣ်ဆၣ်သနာ်က့နီၤန့ၣ်ဒီး ပနာ်လၢ ကကဲထီၣ်တၢ်မၤစၢၤ တဆံးတက့ၢ်လၢတၢ်ကီတၢ်ခဲဒိၣ်ဒိၣ်မုၢ်မုၢ်တဘျီညါအံၤန့ၣ်လီၤ. ဆဲးလီၤဝဲဒၣ် န့ၢ်နီၣ်ဖျုး ဝံသးစူၤ အဝဲဒၣ် ယသူ translate အဝဲဟဲထီၣ်ဝဲဒၣ်ကကန့ၣ် တၢ်လီၢ်တၢ်ကျဲဃီန့ၣ်ဒီး လၢ KNPP အဝဲၤလီၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ပရၢကွဲးဝဲဒၣ်တထီလၢကဲဆီးဘၣ် ဒီးပ ယဲဒၣ်န့ၣ်ဒ်ယကဲပှၤကညီ အဃိသတးဒီးပထံၣ်ဘၣ်လၢ KNPP အတၢ်ဟူးတၢ်ဂဲၤ တဘျီညါအံၤန့ၣ်ဒီး မုာ်သူၣ်မုာ်သးဘၣ်ပဝဲဒၣ်သ့ၣ်တဖၣ်စ့ၢ်ကီး ပှၤကရံၣ်နံၣ်ဖိ အတၢ်ဟူးတၢ်ဂဲၤတဘျီညါအံၤ ပမ့ၢ်ဘၣ်ကွၢ်ကဒါက့ၤန့ၣ်ဒီး ကရံၣ်နံၣ်အကီၢ် အသုဝဲဘၣ်သဂၢၢ်ဒီးတၢ်ဒုးတၢ်ယၤဒိၣ်ဒိၣ်မုၢ်မုၢ်စ့ၢ်ကီး ဘၣ်တဘၣ်န့ၣ် အတၢ်န့ၣ်တလီၤဆီ မ့တမ့ၢ်ဘၣ်ခီန့ၣ် ကနၣ်န့ၢ်ဒံး ပဝဲဒၣ်လၢကညီကီၢ်တကပၤဒံး တၢ်ဒုးတၢ်ယၤလၢအသုဝဲသ့ၣ်တဖၣ်ဘၣ်သဂၢၢ်ဝဲဒၣ်န့ၣ် အဃိသတးဒီးန့ၣ်ဒီး လၢတၢ်နးတၢ်ဖှီၣ်တၢ်ဃံးတၢ်စ့ၤအဆၢကတီၢ်ခါ KNPP ပှၤကရံၣ်နံၣ်ဖိသ့ၣ်တဖၣ် အသုဝဲသ့ၣ်တဖၣ် ဆှၢဃီၤမၤစၢၤစ့ၢ်ကီးဝဲဒၣ် ภาคใต้ လၢယိၤကီၢ်ကလံၤထံး ထံဒိၣ်လီၤတဘျီညါအံၤ တၢ်ဟးဂီၤဂီၤန့ၣ် ဒုးဆိကမိၣ်သးသုကွၢ်လၢတၢ်ကစီၣ်န့ၣ် ဒုးသုကထံၣ်ဘၣ်လီၤ. ပှၤဒၢးပှၤလီၢ်သ့ၣ်တဖၣ် အိၣ်လီၤဘျၢလၢထံကျါ မီတီတၢၢ် မီတီကါ မီတီပူၤ ကၢအုၣ်ဒီးသးလၢထံကျါန့ၣ် ဂီၢ်မုၢ်ဂီၢ်ပၤ တနီၤနီၤန့ၣ်ဒီး ကဲပှၤဖုးအီၣ်မၤအီၣ်မုၢ်ကျိၤဝဲၤကွာ် မ့ၢ်ဆါတၢ်ပှ့ၤတၢ် တၢ်ဖိတၢ်လံၤဟးဂူာ်ဟးဂီၤလီၤမိၢ်လီၤမၢ်ဂ့ၤလၢထံကျါခဲလၢာ်ခဲဆ့ အဃိသတးဒီးန့ၣ်ဒီး တနီၤနီၤန့ၣ်ဒီး ပကတဲတ့ၢ်မးလၢအတၢ်အိၣ်မူန့ၣ် လၢာ်ကွံာ်လၢထံဒိၣ်ထီၣ် တဘျီညါအံၤန့ၣ်လီၤ. အဃိသတးဒီးန့ၣ်ဒီး လၢတၢ်ဃံးတၢ်စ့ၤလၢတၢ် နာ် ဝံသးစူၤ အဆၢကတီၢ်ခါအံၤဒ်န့ၣ်ဒီး လၢကရံၣ်နံၣ်တကပၤသနာ်က့ အသုဝဲမ့ၢ်ဘၣ်သုဝဲဒီးတၢ်ဒုးတၢ်ယၤဘၣ်ဆၣ်သနာ်က့ ဆှၢဃီၤမၤစၢၤစ့ၢ်ကီးဝဲဒၣ် တၢ်မၤစၢၤတဘျီညါအံၤ တကလီၤဘၣ် ဆှၢခီဖျိဝဲဒၣ်လၢ Doctor ဘိၣ် ပနၢ်ဒၣ် ဝူဖူဒံ အ foundation အအိၣ်န့ၣ်လီၤ. အဃိသတးဒီးတၢ်ပရၢတဘ့ၣ်အံၤန့ၣ် ဘိၣ် ပနၢ်ဒၣ် ဝူဖူဒံ post လီၤဝဲဒၣ်လၢအ Facebook ပူၤ ယလဲၤထံၣ်န့ၢ် ဒီးယဟဲတဲဂုာ်တမူတကိးသ့ၣ်တဖၣ်န့ၣ်လီၤ. စံးဘျုးဘၣ်သုဒိၣ်မးလီၤနီၤ ကရံၣ်နံၣ် သုအိၣ်ဒီးတၢ်သူၣ်ဂ့ၤသးဝါ လၢတၢ်ဖံးစၢၤမၤစၢၤတဘျီညါအံၤစ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲထဲအံၤလီၤ. တၢ်ဘျုး.